ဟါလၢအဂ့ၤ ဟါလၢအဂ့ၤ ဂိၤမီၢ်တကိးဒီပုၢ်ဝဲၢ်ကညီဖိ, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံၤတဘျီကဒီး, အဝဲဒၣ်တၢ်ကစီၣ်တခါအံၤကွဲးလီၤဝဲဒၣ်လၢနဲနၤနီၤ ဒီးတၢ်ကစီၣ်တမ့ၢ်လၢတခါဘၣ်နၤ ကွဲးတဘျုးခါနာ်က့ ယဃုထၢတခါလီၤလၢနဲနၤ အတၢ်ကစီၣ်လၢကွဲးလီၤဝဲဒၣ်, ကတဲမးအခိၣ်တီလၢ Iran အစီၤပၤအဖိခွါ, Iran အစီၤပၤအကတၢၢ်တစိၤအဖိခွါတဂၤ ဂုာ်ဆူၣ်က့ၤဝဲဒၣ် တၢ်စိတၢ်ကမီၤလၢ ပှၤပၢဆူၣ်ပၢစိးတၢ်လၢ Iran အကီၢ်အပူၤန့ၣ်လီၤ. ကတဲမးလၢနၢ်ပၢၢ်သ့ဒ်န့ၣ်နီၤ. ကွဲးလီၤဝဲဒၣ် ปลุกม็อบทวงคืนอิหร่าน ပၢ်လ့ဝံ အဝဲမ့ၢ်စီၤပၤဖိခွါအီၤ, စီၤပၤဖိခွါန့ၣ် အကတၢၢ်တဘျုးနံၣ်ဘျုးလါလံလၢ အဝဲပှၤ Iran ပှၤ ပကတဲယၤလဲၣ် Muslim လၢအသိၣ်ကမၣ်သီကမၣ်တၢ်တဒူၣ်န့ၣ် ဂုာ်ဆူၣ်ဝဲစီၤပၤအလီၢ်အလၤ ဝံၤအလီၢ်ခံ ဝံၤဘျီန့ၣ် စီၤပၤဒီး ဘၣ်အိၣ်ခူသူၣ်ခူလံၤက့ၤဝဲန့ၣ် နာ်က့တၢ်ကစီၣ်တခါအံၤ စံးဝဲဒၣ်လၢ ဂုာ်န့ၢ်ကဒါက့ၤလီၢ်လၤဒီးတၢ်စိတၢ်ကမီၤတၢ်ပၢထံပၢကီၢ် က့ၤမူထီၣ်က့ၤလံ စံးဝဲဒၣ်နီၤ ပၢ်လ့ဝံ ทายาทกษัตริย์องค์สุดท้ายของอิหร่านคืนชีพ ปลุกพลังม็อบยึดปิดเศรษฐกิจ သူၣ်ထီၣ်ဝဲဒၣ်တၢ် ပကတဲယၤလဲၣ် တၢ်ဒုးထိၣ်ဟူးထိၣ်ဂဲၤဝဲဒၣ်ပှၤထံဖိကီၢ်ဖိ မၤစၢၤလီၤဝဲဒၣ်လၢကျဲမုၢ်ခိၣ် ကိးသတြီထီၣ်ဝဲဒၣ် ထီဒါဝဲဒၣ် Iran အထံကီၢ်ခိၣ်နၢ်ခါအံၤ ဒီး ပံးဃာ်ဝဲဒၣ်အမုၢ်ကျိၤဝဲၤကွာ်န့ၣ်လီၤ. မ့ၢ်အကလၢထီၣ်ပှဲၤထီၣ်ထဲလဲၣ်န့ၣ် အဝဲဒၣ်ပဆိကမိၣ်တၢ်ပဲာ်ထံနီၤဖးကအိၣ်တစဲးဖိခဲကီၢ်နီၤ ဒ်မ့ၢ်န့ၣ်ယတတဲဒံးဘၣ် လၢမတၤဒုးအဃိလဲၣ်နီၤ. သနာ်က့ယဲယပဲာ်ထံနီၤဖးတၢ်န့ၣ် လၢ ကစၢ်တၢ်ပဲာ်ထံနီၤဖးလီၤနီၤ မ့ၢ်ဘၣ်ဒီးဘၣ် တဘၣ်ဒီးတဘၣ်ဝဲဘၣ်န့ၣ်နီၤ. 12 သီ 2026 နီၤ တၢ်ကစီၣ်လၢကီၢ်ချၢပာ်ဖျါထီၣ်ဝဲဒၣ် ပှၤစီၤပၤဖိခွါ လၢစီၤပၤပကတဲကလဲၣ်နီၤ อดีตมกุฎราชกุมาร အဝဲဒၣ်န့ၣ်စီၤပၤဖိခွါလၢညါ လၢတချုးဒုးတၢ်သ့တၢ်စိတၢ်ကမီၤဘၣ် Mohammad Reza Pahlavi အနံၣ်အိၣ်ဝဲဒၣ် 65 နံၣ် မ့ၢ်ဝဲဒၣ်စီၤပၤကတၢၢ်တဂၤတချုးလၢတၢ်သ့အတၢ်စိတၢ်ကမီၤဘၣ်အဖိခွါန့ၣ်လီၤ. မ့ၢ်ဝဲဒၣ်ကစၢ် Shah Mohammad Reza Pahlavi အဝဲဒၣ်န့ၣ်အဖိခွါနီၤ အဝဲဟဲထီၣ်ပာ်ဖျါထီၣ်ဝဲဒၣ်လၢ post ဝဲမး ဒီးတၢ်ဂ့ၢ်တၢ်ကျိၤန့ၣ် လဲၤသးတဘျုးသီလံ ဘၣ်ဆၣ်သနာ်က့ တၢ်ဂ့ၢ်တခါန့ၣ် မ့ၢ်ဝဲဒၣ် တၢ်ဟဲဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကမျၢၢ်လၢအအိၣ်ဃူအီၤသ့ၣ်တဖၣ်န့ၣ်လီၤ. တဲဝဲဒၣ် ဒီးပှၤမၤဟးဂီၤန့ၣ် မ့ၢ်ဝဲဒၣ်အံၣ်စလၢမ် การปฏิวัติ တၢ်ဆီတလဲတၢ်စိတၢ်ကမီၤတၢ်ဂုာ်ဆူၣ်က့ၤလၢအံၣ်စလၢမ်နံၣ် ဘိးဒၣ်နံၣ် 2522 ဒီးအဝဲဟဲ post လီၤဝဲဒၣ်ပာ်ဖျါထီၣ်ဝဲဒၣ် လၢ X, online X အဝဲအကစၢ်တၢ်နီၤ ကွဲးလီၤဝဲ Pahlavi Reza နီၤ စံးဝဲဒၣ် လၢကျိာ်လၢ ภาษาฟาร์ซี နီၤ Farsi ဝဲပတနၢ်ပၢၢ်ဘၣ် ကျိာ် Farsi နီၤ တဲဝဲဒၣ် တဲတၢ်ကတိၤဒ်သိးလၢပှၤ Iran သ့ၣ်တဖၣ် တဲဝဲဒၣ် ပတၢ်ပညိၣ်ကွၢ်စိတမ့ၢ်ထဲလၢတၢ်လီၤလၢ ကျဲမုၢ်ခိၣ်ဒီးတၢ်ပံးဂံၢ်ပဒိၣ်ပပှၢ်အတၢ်ဖံးတၢ်မၤန့ၣ်ဘၣ်. ဘၣ်ဆၣ်သနာ်က့ အါန့ၢ်အန့ၣ်န့ၣ် မ့ၢ်ဝဲဒၣ်တၢ်ကတီၤသး ready พร้อม ကၠီတဲကိးဝဲနီၤ လၢကသ့ဝဲတၢ်စိတၢ်ကမီၤလၢဝ့ၢ်အဒိၣ်သ့ၣ်တဖၣ် လၢအရ့ဒိၣ်သ့ၣ်တဖၣ်နီၤ ဒီးပှၤမၤတၢ်လၢမုၢ်ကျိၤဝဲၤကွာ် အတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် ဃ့ကညးဝဲဒၣ်လၢမ်နကအိၣ်ပတုာ်တၢ်မၤ နမၤတၢ်လၢစ့တၢး နကဘၣ်အိၣ်ပတုာ်မၤလၢတဂ့ၤ, နမၤတၢ်လၢပၢၤကီၢ်မၤလၢတဂ့ၤ, လၢတၢ်ပၢတၢ်ပြးမၤလၢတဂ့ၤ, လၢသုးမၤလၢတဂ့ၤ, ဟဲကွၢ်က့ၤလၢပှၤသဝီဖိတဒူၣ်အံၤ, ထံဖိကီၢ်ဖိတဒူၣ်အံၤဒီး ဟ့ၣ်ဂံၢ်ဟ့ၣ်ဘါအီၤ, စံးဝဲဒၣ်ဒ်န့ၣ်နီၤ. ဒီးတဲဝဲဒၣ်ဖဲဆိဖဲချ့အံၤန့ၣ်နီၤ စီၤပၤဖိခွါ Mohammad Reza Pahlavi န့ၣ် အဝဲ post ကလီၤဒီးဝဲတဘျီ တဲဝဲဒၣ်နီၤ, ဒီပုၢ်ဝဲၢ် Iran လၢယအဲၣ်ဒိၣ်ကတၢၢ်ကိးဒံကိးဂၤသ့ၣ်ဧၢ, ဒီးမ့ၢ်ယထံယကီၢ် မ့ၢ်ယပှၤကလုာ်သ့ၣ်ဧၢ, ပှၤလၢအဒူအကိာ်သ့ၣ်ဧၢ, ယၤနီၤ လါပူၤကွံာ် 27 ပူၤကွံာ်နီၤ အဝဲဒၣ်ပ နသု ဂုာ်ကျဲးစၢးမၤတၢ်ထိၣ်ဟူးထိၣ်ဂဲၤဝဲဒၣ်ဒီး ကျဲးစၢးမၤလီၤပှီၢ်ဝဲဒၣ်ပှၤပၢဆူၣ်ပၢစိးတၢ်လၢအမ့ၢ်ဝဲဒၣ် စးထရနရတ်အံၣ်စရ့လး လၢအကမၣ်ဝဲတၢ်သိၣ်တၢ်သီခဲလၢာ်ခဲဆ့, ဒီးဟံးဆူၣ်တၢ်စိတၢ်ကမီၤ, ဒီးသုဟူးထီၣ်ဝဲဒၣ် အံရၣ်အကီၢ်ဒီတဘ့ၣ်ညါ တဲဝဲဒၣ်နီၤ. ခဲခဲအံၤန့ၣ် ဒီးတၢ်စံးဆၢဒီးတၢ်ဆီၣ်ထွဲန့ၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. တဲဝဲဒၣ်ဖဲဆိဖဲချ့အံၤန့ၣ် ပကဒိးန့ၢ်ဘၣ်ဝဲဒၣ် ကၠီၣ်တဲၣ်ကိးဝဲဒိၣ်ဆၣ်ထါမတံးအခီပညီတၢ်ထံၣ်လီၤပလိာ်ဃုာ်နီၤ, လၢနသုပဒိးန့ၢ်တၢ်ထံၣ်လီၤပလိာ်လၢနအိၣ်နီၤ, ဒီးပတဲနၢ်ပၢၢ်ဒီးတဲကျၢၤ ประกาศ အခီပညီတဲဒုးဘိးဘၣ်သ့ၣ်ညါမး, တၢ်လၢအသီတခါအံၤန့ၣ် အဝဲဒၣ်ပကဟူးထီၣ်ဂဲၤထီၣ်ဝဲဒၣ်လၢ အံရၣ်အထံကီၢ်ပူၤ အဒိၣ်ဒိၣ်မုၢ်မုၢ် ဒ်သိးပကမၤလီၤပှီၢ်ကွံာ်ဝဲဒၣ် စးထရနရတ်အံၣ်စရ့လး အတၢ်ပၢတၢ်ပြးလၢအဆူၣ်အကိာ် ဒီးပကဟံးကဒါက့ၤတၢ်ပၢတၢ်ပြးလၢပအဲၣ်အီၤဒိၣ်ကတၢၢ် အခီပညီမ့ၢ်လိၣ်မ့ၢ်ပာ် ဒီပုၢ်ဝဲၢ်နီၤ, မ့ၢ်လိၣ်မ့ၢ်ပာ် လၢစီၤပၤဖိခွါအတၢ်ဖံးတၢ်မၤ ကယံာ်တစဲးဖိဝံသးစူၤ ယကကျဲးစၢးတဲလၢ အဝဲဒၣ်အဖုၣ်လီၤ. တၢ်မ့ၢ်ယတဲတၢ်တချ့ဘၣ်ယၤန့ၣ် ကဘဲကဘဲ ပှၤတနီၤတဲ ကၠီဒံနိတဲတၢ်ကဘုတလၢ ဒီးမၤဘၣ်ယဲၢ်ဧါနီၤ style တဂၤဂၤတဒ်သိးဘၣ်. OK, တၢ်ဂ့ၢ်လၢစီၤပၤဖိခွါတဲဝဲဒၣ် အံရၣ်စီၤပၤဖိခွါလၢဟူးထီၣ်ကဒါက့ၤလၢကဂုာ်က့ၤတၢ်စိတၢ်ကမီၤတဲဝဲတၢ်တထံၣ်န့ၣ် ကွဲးလီၤဝဲလၢကၠီၣ်တဲၣ်ကျိာ် ภายใต้อิหร่านนอกจากการยึดครองและการควบคุมถนนสายหลักของเมืองต่างๆ แล้ว สถาบันหน่วยงานทั้งหมดรับผิดชอบด้านการโฆษณาชวนเชื่อ ယကတဲပှဲၤန့ၣ်လီၤ ယကမၤက့ၤလၢကညီကျိာ်လီၤ. တဲဝဲဒၣ် ဖဲလၢပဟူးထီၣ်ဂဲၤထီၣ်တဘျီညါအံၤ လၢဝ့ၢ်တဖျၢၣ်ဂ့ၤတဖျၢၣ်ဂ့ၤန့ၣ် ပှၤပံးဝဲဒၣ်ပတၢ်ခွဲးတၢ်ယာ် ဒီးပှၤဖျးဝဲဒၣ်ပတၢ်ဆဲးကျိးသ့ၣ်တဖၣ် သနာ်က့တလိၣ်ဘၣ် တဲဝဲဒၣ်ပကဒိးတၢ်မၤနၢၤဖဲအဆိအချ့ ယကအိၣ်သကြဲးထံးလီၤဖဲဘၣ်ခိၣ်ဒီး ထံဖိကီၢ်ဖိသ့ၣ်တဖၣ်လၢအထံၣ်ဝဲဒၣ်လၢကြၢးထူၣ်ဖျဲးထီၣ်ဝဲဒၣ်န့ၣ်လီၤ. ခံ လၢအံရၣ်အကီၢ်ချၢ မီၤသီအရူသ့ၣ်တဖၣ်မ့ၢ်ဂ့ၤ ဒီးထံဖိကီၢ်ဖိလၢအမ့ၢ်အံရၣ်ထံဖိကီၢ်ဖိမ့ၢ်ဂ့ၤ ပကဆီလီၤဝဲဒၣ်အံရၣ် အနီၣ်တယၢ်လၢအဖျါဃံဖျါလၢ် မ့ၢ်ဝဲဒၣ်တၢ်စးထီၣ်အခီၣ်ထံးအသီတဘျီ လၢပမၤလီၤပှီၢ်ကွံာ်ဝဲဒၣ် ပတဲယလဲၣ် ခု ပမၤလီၤပှီၢ်ကွံာ်ဝဲဒၣ် ပကတဲမးပှၤလၢအထံၣ်တၢ်တဒ်သိးပှၤဘၣ်ဒီး ပၢဆူၣ်ပၢစိးတၢ်လၢအမ့ၢ် စးထရနရတ်အံၣ်စရ့လး ခါမ့န့ၣ်အံၤ န့ၣ်လီၤ. ယကတဲလၢအဖုၣ်လီၤ. ကဲကီၢ်ကထီတလၢ တၢ်ကတိၤန့ၣ်အိၣ်ဝဲပှဲၤန့ၣ်လီၤ. တဲဝဲဒၣ် အကတၢၢ်န့ၣ်တဲဝဲဒၣ် ပတဟ့ၣ်အီၤတၢ်ခွဲးတၢ်ယာ်ဘၣ်, ဒီးပတနီၤဆူးပခံဘၣ် လၢအတၢ်သဘျ့ ဒီးတၢ်ထူၣ်ဖျဲး ကဟဲတုၤအိၣ်ပှၤလၢအချ့ချ့အဂီၢ် ကတုၤအိၣ်ပှၤလီၤ တဲဝဲဒၣ်နီၤ. သွံၣ် ယဝဲဆိနၤ ကွဲးဝဲဒၣ်ပူၤတၢ်ခါအံၤနီၤ တဲဝဲဒၣ် သးစၢ်စၢၤသွဲၣ်သီ generation လၢအသွံၣ်လီၤဝဲဒၣ်လၢကျဲမုၢ်ခိၣ်လၢ အံရၣ်အပဒိၣ်မၢလီၤဝဲဒၣ်ပှၤသုးဖိခးသံပပှၤသ့ၣ်တဖၣ်န့ၣ် တဲဝဲဒၣ် အဝဲဒၣ်တအိၣ်ဝဲဒၣ်ထဲတဂၤဘၣ်. အဟဲအိၣ်ဝဲဒၣ်လၢပသးပူၤခဲလၢာ်ခဲဆ့, ဒီးပကမၤလီၤပှီၢ်ကွံာ်အဝဲသ့ၣ်တၢ်ပၢတၢ်ပြးန့ၣ်လီၤ. ဒီးတၢ်ဆီၣ်ထွဲ လၢထံကီၢ်စၢဖှိၣ်ကရၢတယံာ်ဘၣ်ကတုၤအိၣ်ပှၤ, ပကထံၣ်ဘၣ်ဝဲဒၣ်, ဒီးပကသူၣ်ထီၣ်က့ၤဝဲဒၣ် ပထံပကီၢ်လၢအပူၤဖျဲးဒီးတၢ်စိတၢ်ကမီၤ, ဒီးပကဒိးန့ၢ်ဝဲဒၣ် ကၠီၣ်တဲၣ်ကိးဝဲ ชัยชนะ လၢတၢ်ကိးကပၤဒဲး ชัยชนะ စံးတၢ်န့ၣ် တၢ်မၤနၢၤမ့ၢ်နီၤ, လၢတၢ်ကိးကပၤဒဲးန့ၣ်လီၤ. အဝဲန့ၣ် စီၤပၤဖိခွါအံရၣ်အတၢ်ကတိၤ, အခီပညီပမ့ၢ်နၢ်ဟူတၢ်ကါအံၤဒုး ပကတဲမး မ့ၢ်မၢပပဲာ်ထံနီၤဖးဒီး ယဆိကမိၣ်သးလၢဖါတံၢ် Donald Trump အတၢ်ရဲၣ်တၢ်ကျဲၤကပာ်ဝဲဒၣ်စ့ၢ်ကီးန့ၣ်လီၤ. တကးဒံးဘၣ် အံၣ်စရ့လးအတၢ်ရဲၣ်တၢ်ကျဲၤကပာ်ဝဲစ့ၢ်ကီး, ကမၤလီၤပှီၢ်ကွံာ်ဝဲပှၤလၢအပၢဆူၣ်ပၢစိးတၢ် ပှၤပိာ်မုၣ်နီၣ်ကါတန့ၢ်ဘၣ်, ဟ့ၣ်တၢ်ဒိတၢ်တဒူၣ်န့ၣ် ပာ်ဖျါထီၣ်သးတဒ်သိးပိာ်ခွါတန့ၢ်ဘၣ်, တဘျုးကမံၤပှၤထီဒါဒီးအါဂၤက့ အဃိသတးန့ၣ် ဒိးန့ၢ်ဝဲဒၣ်ကမျၢၢ်အသး, ဒိးန့ၢ်ဝဲ generation အသးလၢမုၢ်မဆါတနံၤညါအံၤ, နာ်က့ပဘၣ်ခိးကွၢ်ဒံးတၢ်စးထီၣ်သးခါအံၤ, တၢ်လၢအံရၣ်ကီၢ်ခိၣ်ကီၢ်နၢ်န့ၣ် အဝဲဒိၣ်စိဒိၣ်ကမီၤဒိၣ်မး ဘၣ်ဆၣ်သနာ်က့ တၢ်ဆီၣ်သနံးတခါအံၤ မ့ၢ်ဒိးန့ၢ်တၢ်မၤစၢၤလၢအမဲရကၤဒီး အံၣ်စရ့လးန့ၣ် ယဆိကမိၣ်သးလၢ အစိကမီၤကလီၤပှီၢ်, စီၤပၤဖိခွါကဟးက့ၤကဲထီၣ်က့ၤလၢ အလီၢ်ဒၣ်ဝဲ, ဒီးကအိၣ်က့ၤဒီးစီၤပၤဒ်သိးလၢခံလၢပျၢၤ, ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် ပှၤမုၢ်ထီၣ်, စီၤပၤလၢမုၢ်ထီၣ်, ပှၤကူၣ်ဘၣ်ကူၣ်သ့လၢမုၢ်ထီၣ်, လဲၤတထံၣ်ဃီ, နထံၣ်အမၤဘူၣ် ဆၣ်လီၤလးအိၣ်ဖျါထီၣ်လၢမူခိၣ်, ပှၤတဒူၣ်ပှၤကူၣ်ဘၣ်ကူၣ်သ့, ဘၣ်ဆၣ်နာ်က့တလဲက့ၤအသး တလဲက့ၤသးအိၣ်က့ၤထဲတၢ်စုဆူၣ်ခီၣ်တကး တၢ်တတူၢ်စူၤတၢ်တကၠီၤမုၢ်ဂၤဘၣ် ပတဲတဘၣ်ဘၣ်, မ့ၢ်မတဂၤမး မတဂၤဘၣ်လဲၣ် ပတဲတဘၣ်ဘၣ်, ဘၣ်ဆၣ်သနာ်က့ စီၤပၤဖိခွါတဘျီညါဟူးထီၣ်ဝဲဒိးန့ၢ်ဝဲဒၣ် တၢ်ဆီၣ်ထွဲလၢကမျၢၢ် ဒီးတၢ်ကစီၣ်လၢကပိာ်ထွဲထီၣ်သးခဲမုၢ်ဆ့ၣ်န့ၣ် ကဖျါထီၣ်ဝဲဒၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.